နၤလၢအဂ့ၤ နၤလၢအဂ့ၤ တမုၢ်တကိး, တဟါဒုးပတိသးလၢ မုၢ်ဟါတၢ်ခံးဒီးလံနီၤ. တဟါဒုးယကဟဲတဲပၠးဘၣ်ဃးဒီးလၢအကဲဝဲဒၣ် YouTube တၢ်ဟူးတၢ်ဂဲၤလၢ အကိးဝဲဒၣ် hashtag ခါနီၤ. Hashtag န့ၣ် အကဲဝဲဒၣ်နဆၢသၢအီၤ အကဲဒၣ်အဂ့ၤမနုၤလဲၣ်နီၤ. ယဒိးကွၢ်နၤအဂီၢ် ဟဲလၢ hashtag န့ၣ် ပဘၣ်ကွဲးယဲနီၤ. ယဒိးကွၢ်နၤအဂီၢ်လံ အဃိန့ၣ် တၢ်လၢကဘၣ်ဆၢသၢအီၤဒ်လဲၣ်န့ၣ် ယကတဲပၠးတမုၢ်တကိး ကနၣ်ပၠးနီၤ. ကဲဝဲဒၣ် hashtag န့ၣ် တမုၢ်တကိးလၢအဝဲအိၣ်ဒၣ် YouTube သီ လၢ YouTube အိၣ်လံကၠိန့ၣ်နီၤ. အကဲဒၣ်အဝဲတီၣ်အီၣ်တၢ်မူ တီၣ်အီၣ်တၢ်မူဘျီန့ၣ် အဝဲ အဲၣ်ဒိးဟ့ၣ်လၢအသမုၣ်သကိး ကွၢ်တၢ်မူဃုအတၢ်မူဘၣ်ချ့နီၤ. အဃိန့ၣ်လၢကီၢ်ဒီဘ့ၣ်န့ၣ် ပှၤကညီတီၣ်အီၣ်တၢ်မူန့ၣ် အကဲဝဲ အမံၤဒ်သိးသးဒီဒူၣ်မးနီၤ. မ့မ့ၢ်လၢအမံၤလီၤဆီနာ်က့အိၣ်က့ အဝဲတၢ်လၢတီၣ်အီၣ်တၢ်ဂီၤန့ၣ် ကဲဝဲဒၣ်နတီၣ်အီၣ်တၢ်မူတကါဘျီန့ၣ် နကယုၢ်လီၤအမံၤ, ယုၢ်လီၤအမံၤတခါတခါတခါ လၢအခံကတၢၢ်န့ၣ် နကွဲး hashtag ဝဲနတၢ်မူယုၢ်လီၤအမံၤတခါန့ၣ်တခါ, ဘျီနကွဲး hashtag ဒီးအဝဲဒၣ် န YouTube အကိး န YouTube အမံၤမး, အကဲဒၣ်နအဲၣ်ဒိးအဝဲမၤတၢ်ကန့ၣ်ဘျီန့ၣ် နအဲၣ်ဒိးနတမုၢ်တကိးလၢအဝဲဃုနတၢ် ထံၣ်နတၢ်ချ့န့ၣ် အကွဲးန့ၣ် အကွဲးလီၤနတၢ်မံၤလၢ YouTube မဲာ်ညါန့ၣ် အဝဲအပၢၢ်တၢ်ချ့မး. ဒ်သိးယကဒိးကွၢ်နၤအဒိလၢယတၢ်န့ၣ်နီၤ, ဒိးကွၢ်နၤကွၢ်ပၠးနီၤ. အဃိန့ၣ် ယတၢ်န့ၣ် ယတီၣ်တၢ် YouTube ယတီၣ်တၢ်မူန့ၣ် ဘျီန့ၣ် ဝဲယကွဲးလီၤအမံၤဘျီန့ၣ် ဝဲ hashtag ဘျီန့ၣ် အကဲဒၣ် ယကစၢ်မံၤ ဝဲ hashtag အဝဲတၢ်မူခဲန့ၣ်အမံၤ, အဃိန့ၣ် အကဲဒၣ်တမုၢ်တကိးလၢ အဝဲဝၢ်လီၤကွၢ်ဒီးနတၢ်မူလၢနတဲပၠးဘၣ်လၢန cell phone နတဲ ဝၢ်လီၤကွၢ်ယတၢ်မူကန့ၣ်ကန့ၣ်ဝဲ အဝဲလဲၤဃုကွၢ်နၤလၢ YouTube န့ၣ် အဝဲနမံၤပၢၢ်တၢ်ချ့မး, နမံၤပၢၢ်တၢ်ချ့နာ်က့ အဒ်သိးသးနာ်က့ ဃုကပၢၢ်တၢ်ချ့တစဲးမး, အဃိန့ၣ် ဃုထံၣ်ချ့တစဲးမး, မ့မ့ၢ်ဒီး YouTube တၢ်ပာ်ဖျါထီၣ်အချ့တစဲးမး, တၢ်လၢ hashtag ခါန့ၣ် hashtag နီၤ အကိးတလီၤတလီၤယွၤတၢ်လၢကလီၤဝါယဲတၢ်လၢယိၤယကျဲကျီသးန့ၣ်, အဃိန့ၣ် တၢ်လၢ hashtag ခါန့ၣ် အကဲဝဲဒၣ် အဆီၣ်ထွဲထီၣ်တၢ်ပာ်ဖျါထီၣ်မး, အဆီၣ်ထွဲတၢ်ပာ်ဖျါမး, အဃိန့ၣ် တမုၢ်တကိးတနီၤနီၤဒုးအဝဲ အကသ့ၣ်ညါမး, တနီၤနီၤဒုးအဝဲတသ့ၣ်ညါဘၣ်ဒံးဘၣ်, ဒ်သိးလၢယကတဲပၠးဟ့ၣ် ဒီးလၢအနၢ်ပၢၢ်ထီၣ်မး ယအဲၣ်ဒိးတမုၢ်တကိးလၢအဂဲၤ YouTube န့ၣ် ဘျီန့ၣ် အဝဲ မ့ၢ်ကွၢ်ဘၣ်ယတၢ်မူန့ၣ် အဝဲကသ့ၣ်ညါဝဲဒၣ် တၢ်လၢ hashtag ဆၢသၢကဲခီမးနီၤ, အဝဲအဘျုးအဖှိၣ်အိၣ်ကဲမးဒီး အဘျုးအဖှိၣ်အိၣ်ကဲဘျီ အဃိန့ၣ် အဝဲယလဲၤဃုသ့ၣ်ညါ ဘၣ်ဃးလၢအဝဲ YouTube တၢ်ပာ်ဖျါထီၣ်တခါန့ၣ် ဃုသ့ၣ်ညါအီၤ တၢ်လၢနတီၣ်ထီၣ် YouTube နတီၣ်ထီၣ်တၢ်မူန့ၣ် နကဘၣ်ကွဲးဒီး hashtag ခါအံၤန့ၣ် အကဲဒၣ် အဂ့ၤတၢ်လၢ အဝဲ ပှၤဃုနတၢ်မူထံၣ်ချ့မးနီၤ, ပှၤဃုနတၢ်မူထံၣ်ချ့ဘျီန့ၣ် မ့ၢ်လိၣ်ဘၣ်ကွၢ်ဒီးနတၢ်မူတကါဖဲလဲၣ်တကါဖဲလဲၣ်တကါန့ၣ် ကွဲးလီၤနမံၤဝဲ အဝဲ အပၢၢ်ထီၣ်ချ့မး, အဝဲ YouTube ပာ်ဖျါထီၣ်န့ၢ်နၤချ့န့ၣ်, အဃိန့ၣ် ယလဲၤဃုသ့ၣ်ညါဝဲန့ၣ် ယရၤလီၤဟ့ၣ်တမုၢ်တကိး နၢ်ဟူဘၣ်, အဃိန့ၣ် ကကဲဘျုးကဲဖှိၣ်ဝဲလၢတမုၢ်တကိးအံၤ ကကဲဘျုးကဲဖှိၣ်လၢယဂီၢ်ယဲနီၤ, အဃိန့ၣ် ကကဲဘျုးကဲဖှိၣ်ခံခီယၢ်ခီမးနီၤ, တမုၢ်တကိးလၢအဝဲဂဲၤ YouTube လၢအနၢ်ပၢၢ်ဝဲတအါဘၣ်ကၠိန့ၣ် အဃိန့ၣ် အဝဲမ့ၢ်အဲၣ်ဒိးသံကွၢ်ယၤသ့ၣ် သံကွၢ်န့ၣ်လီၤလၢယခီဖျိဝဲကၠိန့ၣ် ယကတဲပၠးအံၤတမုၢ်တကိးကနၣ်မးနီၤ, ယခီဖျိဝဲဒၣ်လၢအဝဲ YouTube အလဲၤတဆီတဆီလၢအဝဲ YouTube တၢ်ဟူးတၢ်ဂဲၤခါန့ၣ် ယခီဖျိဝဲတနီၤအံၤ အဃိန့ၣ်လၢ ယဂီၢ်န့ၣ် ကဲဝဲဒၣ် လၢတမုၢ်တကိးလၢတနၢ်ပၢၢ်ဘၣ်ကၠိန့ၣ် အဝဲဟဲသံကွၢ်ယၤန့ၣ် ယကတဲပၠးဘၣ်နီၤ, ကဲဝဲယတပာ်ဒိၣ်သးဘၣ်, ဟဲ text message သ့ၣ်န့ၣ် ဟဲတဲဒၣ်လၢ YouTube ဟဲ comment ယၤသ့ၣ်န့ၣ်နီၤ, ကဲဝဲဒၣ်တၢ်လၢနဟဲ အဝဲသံကွၢ်ယၤန့ၣ် ယကစံးဆၢကိးဂၤဒဲးလီၤမးနီၤ, အဃိန့ၣ် ယစံးဘျုးဘၣ်တမုၢ်တကိး ကိးဒံကိးဂၤလၢအဝဲ ဟဲကွၢ်ဒီးယတၢ်မူ ဟဲဟ့ၣ်ယၤတၢ်သူၣ်ဖှံသးဖှံ ဟဲဟ့ၣ်ယၤတၢ်ကတိၤလၢအမုာ်မး, အဃိန့ၣ် ယအဲၣ်ဒိးလၢ တမုၢ်တကိး မ့ၢ်တိလိာ်သးဒီး ပထံၣ်လိာ်သးလၢတၢ်မုာ်တၢ်ဖှိၣ်တၢ်လဲၤထီၣ်လဲၤထီခီမးနီၤ, အံၤန့ၣ် ယတဲပၠးဝဲတၢ်ခါအံၤဘၣ်ဃးဒီး hashtag တခါအံၤန့ၣ် အကဲဝဲဒၣ် တၢ်လဲၤထီၣ်လဲၤထီတခါအံၤလၢ တမုၢ်တကိးလၢအဂဲၤ YouTube မးန့ၣ်နီၤ, အဃိန့ၣ် နမ့ၢ်တီၣ်ထီၣ်နတၢ်မူတခါတခါ နမ့ၢ်ကွဲးလီၤဒီး hashtag န့ၣ် အကဲဒၣ် ဘၣ် အယဲလဲၣ် ဘၣ်ဘီၣ်ကၢ်ဘၣ်နၤမး, အကဲဒၣ်အမၤဟ့ၣ်လၢ ပှၤထံၣ်နတၢ်မူအါထီၣ်ထီၣ် ပှၤကညီလၢအဲၣ်ဒိးကွၢ်ဒီးနတၢ်မူ ဆီၣ်လီၤနတၢ်မူမံၤတခါန့ၣ်နီၤ, ကဲဒၣ် အတီၣ်ဖျါထီၣ်နၤဝဲ ပှၤဃုနတၢ်ထံၣ်ချ့ထီၣ်မးနီၤ လၢ ယကတဲလီၤအဝဲ တၢ်ဂီၤမူ အကဲဒၣ် YouTube တၢ်ကတိၤတခါ အကဲဝဲဒၣ်ဘၣ်ဃးလၢ YouTube တၢ်ဂဲၤ တၢ်ဟူးတၢ်ဂဲၤတခါ ယကတဲလီၤ ပှဲၤပှဲၤဘၣ်စၢၤနီၤ, အဃိန့ၣ် ယအဲၣ်ဒိးလၢတမုၢ်တကိးဟဲကွၢ်ယတၢ်မူဝဲန့ၣ် ကိး like ကိး share န့ၢ်ယၤ ဒီးရၤလီၤဟ့ၣ်တမုၢ်တကိးတဆီတဆီလၢကထံၣ်တၢ်မူအါထီၣ်မးနီၤ, ယအဲၣ်ဒိးလၢတမုၢ်တကိးလၢအဝဲဒၣ် ဟ့ၣ်ဂံၢ်ဘါယၤက့ၤ ဘျီန့ၣ် ယက အဝဲဒၣ် ယသူၣ်ဖှံသးဖှံ သူၣ်ဖှံသးဖှံလၢယကဃု အဝဲဒၣ် တၢ်ကူၣ်ဘၣ်ကူၣ်သ့ဒီးလၢ အဝဲတၢ်လဲၤထီၣ်လဲၤထီဘၣ်ဃးလၢ YouTube ယကဟဲရၤလီၤဟ့ၣ်တမုၢ်တကိးကနၣ်ပၠးဒီးအဝဲ တဆီဝံၤတဆီနီၤ, အဃိန့ၣ်လၢတမုၢ်တကိးလၢအိၣ်လၢ YouTube သီလၢအဝဲဒၣ်ပှၤဟဲ subscribe စးလၢပှၤကွၢ်တၢ်မူစးန့ၣ် တဘၣ်လိၣ်သးဆံးဘၣ်, တၢ်လၢနဂုာ်ကျဲးစၢးန့ၣ် ယကတဲပၠးနဂုာ်ကျဲးစၢးန့ၣ် နဆိကမိၣ်လၢအဂ့ၤနီၤ, ပှၤထံၣ်နတၢ်လၢအဂ့ၤ, တနီၤနီၤဒ်ပှၤထံၣ်နတၢ်လၢအဝဲ အတလဲၤထီၣ်လဲၤထီဘၣ်သ့ၣ်အိၣ်က့နီၤ, အဃိန့ၣ် နဘၣ်လိၣ်သးဆံး နဘၣ်လိၣ်ခဲဘၣ်နီၤ, အကဲဒၣ်နအဲၣ်ဒိးန့ၣ် နဂုာ်ကျဲးစၢး ဆူညါဆူညါန့ၣ် အဘီၣ်ကၢ်န့ၢ်နၤလီၤတဲ ဆူညါဆူညါန့ၣ် အကကဲဘျုးကဲဖှိၣ်လၢနဂီၢ်, ဒီးအဝဲဒၣ်ကကဲလၢဘျုးကဲဖှိၣ်လၢ အဝဲဒၣ် လၢဟံၣ်ဖိဃီဖိဂီၢ်မးအဃိန့ၣ် ယအဲၣ်ဒိးတမုၢ်တကိးလၢအဝဲဒၣ် ဂဲၤ YouTube ဒ်သိးသိးဒီးယၤတယုၢ်မး ဆူၣ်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 နီၤ, အဃိန့ၣ် ယအိၣ်ဒၣ်လၢညါခါန့ၣ် ယကါအံၤကလီၤမး အကဲဒၣ်ပှၤတဲဆါအိၣ် ပှၤတဲအၢတဲသီအိၣ်မး အဃိန့ၣ် ပညီတဲ ခါန့ၣ်ဒုးယဖျိတၢ်သိၣ်တၢ်သီလံန့ၣ် ယသးခုလံနီၤ, ကဲဝဲဒၣ်ယရၤလီၤဟ့ၣ်တမုၢ်တကိးကနၣ်ပၠး ယဖျိတၢ်သိၣ်တၢ်သီဝဲ ယကရၤလီၤဟ့ၣ်တမုၢ်တကိးကနၣ်ပၠးဘျီန့ၣ် ယအဲၣ်ဒိးတမုၢ်တကိး အဝဲ ကလဲၤ ထံၣ်န့ၢ်အဒိမး အဃိန့ၣ် အဒိ ယၤန့ၣ်က့ ယတကဲပှၤဂ့ၤဒီး အဝဲ 100 ပှဲၤပှဲၤယဘၣ်အဃိန့ၣ် ယအဲၣ်ဒိးလၢ အဃိန့ၣ် ယအဲၣ်ဒိးကဲဒီးလၢ ယက พยายาม မး ယတဲ พยายาม ကဲန့ၢ်ပှၤလၢတၢ်ကွၢ်ဒိလၢအဂ့ၤတဂၤမး အဃိန့ၣ်နီၤ ယကစံးဘျုးဘၣ်တမုၢ်တကိး bye bye လီၤနီၤ, စံးဘျုးတမုၢ်တကိးကိးဂၤဒဲး.